အအံၤနီၤ, တဲဘၣ် တၢ်ဒိးအီၣ်အသၣ်ဒီးတၢ်ဒိးအီၣ်အလၣ် ဘၣ်ကွၢ်ထီၣ်ယၤလဲၣ်, ဘၣ်မၤယၤလဲၣ်, လဲၣ်, လၢလီၢ်ခံ အအံၤတၢ်ဒိး ပှၤအီၣ်လၢအလၣ်, လၢပှၤအီၣ်လၢအသၣ်, ပှၤအီၣ်အလၣ်ဒီးပှၤအီၣ်အသၣ်န့ၣ် နဘၣ်ပံၣ်အီၤယဲ, တၢ်လၢတၢ်ဒိးအံၤန့ၣ် ပှၤအီၣ်အလၣ်နီၤ တၢ်ခဲတၢ်နမူ နီၣ်ဝီၤသ့မ့ၢ်ဂ့ၤနီၤ, နကဒ့အီၣ်ဖဲအကၠိးယဲန့ၢ်ဘၣ်နီၤ, ဒ့သ့ၣ်အလၣ်ခီၣ်ထံးအံၤ, ဒ့ယဲနီၤ, ထါရံၣ်ဝ့ၢ်ဆံးဆံးဒီးမ့ၢ်တ့ၢ်န့ၣ်ယၤန့ၣ်, ဒ့လၢအမ့ၢ်ထီနီၤ, အံၤ, ဒ့အီၣ်ကဲကဲအံၤနီၤအံၤ, ဒ့အီၣ်ကဲကဲအံၤ ဒ့အီၣ်ကဲကဲအံၤ, အဝဲကဟဲဆဲးဖးထီၣ်ဒါမးအံၤ, အဝဲကဟဲဆဲးဖးထီၣ်ဒါ, နမ့ၢ်တဒ့ယဲန့ၣ်ဘၣ် နမ့ၢ်ဒ့ဖဲအဖုၣ်ဖုၣ်ဖိကဲကဲအံၤန့ၣ် ဟဲဆဲးဖးထီၣ်တမုာ်တဒိၣ်ဘၣ် ဒ့ယဲအံၤ, အံၤ ယကတ့ပျီထီၣ်ဝံၤနီၤ တၢ်ခိၣ်အံၤ ထါရံၣ်ဆံးလၢာ်, တ့ပျီဝဲခဲလၢာ်, တ့ပျီဝဲခဲလၢာ်အံၤ, တၢ်ဘၣ်အံၤ အီၣ်ကဲလၢၤဘၣ် ယဘၣ်တၢၢ်ဂီၤဝံၤလီၤအံၤ အကၠိးဂ့ၤဂ့ၤလီၤနီၤ လၢ်လၢ်လီၤ, အိၣ်ဒၣ်လၢလံာ်ဒိကျိန့ၣ် အဝဲဟဲဆဲးဖးထီၣ်ဒါဒီဒူၣ်နီၤ, လိၣ်အီၣ်လၢအါတဒ့အါယၤ လိၣ်အီၣ်မ့ၢ်တအါဘၣ်န့ၣ် ဒ့တဘျီတဒ့ခံဒ့, တဘျီတဒ့ခံဒ့လီၤအံၤ ဒ်အတၢ်ပၢ်အံၤနီၤအံၤ, တ့ဒီးလၢအံၤ လၢတၢ်ပၢ်အံၤနီၤ လၢအံၤ လၢအခီၣ်ထံး, အိၣ်တၢ်လၢအထူၣ်ဒီးဒ့ပှၢ်ပှၢ်န့ၣ်လီၤ, တၢ်လၢမိၢ်ဂ့ၤဒီးဟီ နကဘၣ်ဒ့ဝဲအလၣ်အံၤ, ယတဲမးမးလီၤနီၤ, ဒ့ဝဲအလၣ်, နမ့ၢ်တဒ့လၣ်ဘၣ်န့ၣ် အဝဲ ဒ်အဂံၢ်တဆူၣ်ဒိၣ်ဒိၣ်ဘၣ်နီၤ, ဒ့ဝဲအလၣ်လၢလံာ်ဒိန့ၣ်, ကလံၤမ့ၢ်ဟဲတဝံၣ်နာ်က့သ့ၣ်ဒီး အလၣ်မ့ၢ်တတီၢ်ဘျီ ကလံၤနၢၤဆိန့ၣ်ဘျီ အထူၣ်ဘျံးဘျံးဒိၣ်ဒိၣ်ယဲဘၣ်နီၤ, တကိးသ့ၣ်မ့ၢ်ဂ့ၤဒ့အလၣ်နီၤ, အဝဲအံၤ ယအိၣ်လၢယဘျိၣ်ဘျ့အိၣ်နီၤ, ဘျိၣ်ဘျ့န့ၣ် ဘၣ်ဒ့ဝဲအလၣ်ယဲဒ်သိး အသၣ်ထီၣ်ကချ့ အဖီကဂ့ၤ အသၣ်ကထီန့ၣ်, ဘၣ်ကွၢ်ထွဲအီၤယဲ, လဲၣ်အံၤနီၤ ဘၣ်မၤယလဲၣ်, ဘျိၣ်ဘျ့ ဘျိၣ်ဘျ့, နဘၣ်ဒ့ဝဲအလၣ်နီၤ, ဒ့ဝဲအလၣ်အံၤ ယကဒ့ပၠးနၤနီၤ ယလၣ်တီၢ်တီၢ်လီၤနီၤအံၤ, အံၤနီၤ အဂၤတမံၤန့ၣ် နပာ်လၣ်မ့ၢ်တီၢ်န့ၣ် တၢ်သုသ့ၣ်ကထီၣ်နီၤအံၤ တၢ်သုထီၣ်ဒီဒူၣ်နီၤအံၤ တၢ်ကွဲၢ်, နက့ဘၣ်လူထံ နမ့ၢ်လူထံမးမးန့ၣ် တၢ်သုတထီၣ်ယံာ်ဘၣ်, ခးယၤဒီးကသံၣ်ယါဒီး ခးကသံၣ်ကသံၣ်မ့ၢ်ဒိၣ်ဘၣ် က့ကဘုၣ်န့ၣ် ညါသိးထံဒီး ဖဲ နကနၣ်အဟီထီၣ်ကဲးကဲးမး ညါသိးထံအဒုဒုကဲး, ယီၤဒီးအံသၣ်တစဲးဖိလီၤခးယါနီၤ ခးလၢ်လၢ်ဖဲလဲၣ် ခးမ့ၢ်ကၠီၣ်ဒီခိၣ်နီၤ, အဃၣ်မၤဘူးတမုာ်ယံာ်ဘၣ်နီၤ, သူယဲဘၣ်နီၤအံၤ နဘၣ်ပာ်အိၣ်တီၢ်တကုာ်တကုာ်အံၤ ပာ်အိၣ်တီၢ်ခိၣ်ဒိမ့ၢ်တကုာ်တကုာ်နီၤ, ဆဲးဖးလံထံအံၤ, နမ့ၢ်တဒ့ဘၣ်ဒီး တၢ်တဒ့တဒိၣ်ဒိၣ်ဒိၣ်ဘၣ် ဒ်သိးအအိၣ်ခဲသးနီၤ နမ့ၢ်ဒ့န့ၣ် အအိၣ်ပျီကဲးဒံးဧါ, အံၤဒ့ဝဲယဲန့ၣ်အံၤ တၢ်ဒ့, အအိၣ်နီၤတၢ်နီၤ အအိၣ်နီၤတၢ်န့ၣ် ဒ့ဝဲခဲလၢာ်, အိၣ်ဒၣ်လံာ်ဒိန့ၣ်န့ၣ် လိၣ်သးကညီၤဘၣ်နီၤ, တၢ်လၢတၢ်ဒိး ပတအီၣ်အလၣ်ဘၣ်ဒ် တၢ်ပအီၣ်ဖဲအသၣ်လီၤ နကဘၣ်ဒ့တၢ်ဝဲအလၣ် တၢ်လၢတၢ်ဒိးအီၣ်သၣ်န့ၣ် နကဘၣ်ပံၣ်အီၤယဲ တၢ်လၢတၢ်ဒိးအီၣ်လၣ်န့ၣ် ဒ်သိးယတဲမုၢ်ကီးန့ၣ်, အံၤ အအိၣ်ကဲကဲန့ၣ် ဒ့ဒ်အီၤလဲၣ် အခိၣ်ကၢန့ၣ် ဟဲဆဲးဖးထီၣ်သးနီၤ, တ့ဝံၤနီၤ တ့ဝံၤ, အထူၣ်မ့ၢ်တံၤလီၤဒီး နဖျးတဲာ်ဝံၤမးအံၤ ဒ်သိးဘျိၣ်ဘျ့တၢ်ခိၣ်အထူၣ်အါတလၢလံနီၤ, ယပာ်အိၣ်တီၢ်ယဲၢ်ထူၣ်လီၤ ဃုထူၣ်လီၤခဲလီၤ တ့တဲာ်ဝံၤန့ၣ်, လိၣ်သးကညီၤဘၣ်နီၤ နအီၣ်လၢသၣ်န့ၣ်လီၤ ဒ်သိးယတဲန့ၣ်နီၤ ဒ်သိးယတဲသုမၤကွၢ်ပၠး မ့ၢ်တနာ်အီၣ်ဘၣ် ကနၤလီၤ. အိၣ်နသူၣ်လီၤအီၣ်နီၤ အံၤ မ့ၢ်တဲဒ်သိးပအိၣ်တဝီန့ၣ် အိၣ်တမိၢ်တပၢ် ဒီးဒံဖိဖိမါသ့ၣ်လီၤ သူၣ်လီၤအီၣ်ဂုာ်နီၤ သူၣ်လီၤအီၣ်ဂုာ် ပဟံၣ်ဖိဃီဖိဂီၢ် လူဒီးထံယဲၢ်ယါဒီး တနံၤတဝီတနံၤတဝီသ့ၣ်ကဲလီၤ. အအံၤတ့ၢ်ဝံၤလံနီၤ ယကဟ့ၣ်နဲနၤအံၤတၢ်ခိၣ်အံၤတမၤဘၣ်နီၤ ဟဲတၢ်လၢလၢလီၢ်ခံ အံၤတ့ၢ်ဝံၤလံနီၤ ယကဟ့ၣ်နဲနၤ ကွၢ်နီၤ လံာ်ဒိကျိၤ လံာ်ဒိကျိၤအံၤ ပျီပျီအံၤ ပျီပျီအံၤ ဒ့ယဲ ယတတၢၢ်ဝဲအလၣ်ဘၣ် အလၣ်အံၤပာ်ထူၣ်အီၤတ့ၢ်လီၤအံၤ ဒ့ယဲနီၤ ယဟဲဆဲးဖးကယၢ်လီၤကွၢ် လၢအံၤန့ၣ် တကိးထူၣ် တကိးထူၣ်ယခးကသံၣ် တ့ကီးကသံၣ်ဖိတကၠီဒီး ကသံၣ်ခးသံနီၢ်လီၢ် ပဘၣ်ဒိညီတၢ်ဖိတၢ်လံၤ အံၤတကိးထူၣ် ပဘၣ်ဒိတၢ်ဖိတၢ်လံၤ တ့ကီးကသံၣ်ဖိတကၠီဘၣ် ယလၢ်ဝဲဒ့ခဲလၢာ်နီၤအံၤ ဝဲတၢ်ရ့ဝ့ၢ် ဆံးလၢ ယတန့ၢ်ဒီး ယဒ့ဝဲခဲလၢာ်နီၤ ယလၢ်ဝဲ အလၢ်ဘၣ်ဒ့ဝဲခဲလၢာ်နီၤအံၤ တကိးလၢ်ဘၣ်ဒ့ဝဲခဲလၢာ်နီၤ တၢ်ရ့ဝ့ၢ်ဆံးလၢနီၤ တယၤန့ၢ်ဘၣ် တ့ဝဲလံာ်ဒိလံာ်ဒိယဲ အထူၣ်ဝဲလံာ်ဒိကျိၤန့ၣ် လိၣ်သးကညီၤဘၣ် မိၢ်ဂ့ၤနၤသ့ၣ်မၤလံာ်ဒိလံာ်ဒိ ဒ်အတၢ်ထူၣ်အဒ့အါနီၤ ဒ့အါယဲ ဘီတဲာ်ဝဲဒ့ဖိဘၣ်ခဲလၢာ် ဝံတဲာ်ဝဲဒ့ဖိဘၣ်ခဲလၢာ် ပာ်တဂ့ၤ အဆိကမိၣ်ပှၢ်ဒီးမး ဆိကမိၣ်ပှၢ်ဒီးမး ဒ့ဖိအါတလၢဒ်အဘၣ်ပျၢ်ထီၣ် ကၢ်လီၤနီၤ ဝဲအံၤအသၣ်ထီၣ်အိၣ်တပူၤနီၤ အံၤလၢဖျၢၣ်လၢဖျၢၣ်လၢန့ၣ်လၢန့ၣ်ဒီဒူၣ်အသၣ် အိၣ်ကိးထူၣ်ဒဲးလီၤအသၣ်ဒီး